ဂီၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ Matichon Online အတၢ်ကစီၣ်တခါ အနီၢ်ကီၢ်တၢ်ကစီၣ်တခါန့ၣ် အကွဲးလီၤဝဲဒၣ်လၢမဟါတနံၤလံ. ယတဟံးန့ၢ်တဲဂုာ်ဘၣ်တံၤသကိးသ့ၣ်တဖၣ်ဘၣ် ဒီးယကဟဲတဲဂုာ်ညီ အဝဲဒၣ်ဖဲတဂီၤညါအံၤလီၤ. တၢ်ကစီၣ်တခါအံၤန့ၣ် အဝဲကွဲးဝဲဒၣ်အခိၣ်တီလၢယိၤကျိာ်တဲဝဲ ทัพเมียนมาโจมตีทางอากาศ กลุ่มต่อต้าน ดับอย่างน้อย 27 เจ็บ 30 အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢပယီၤကဘီဒုးသုးခးလီၤဝဲဒၣ် ပှၤလၢအထီဒါအီၤအတၢ်လီၢ်တတီၤ ပှၤသံတပျၢ်ဃီ 27 ဂၤ, ဘၣ်ဒိဝဲဒၣ်အဂၤ 30 န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 16 3 2025 ဖဲမုၢ်ဂီၤခီအနၣ်ရံၣ် 10 53 ပနံးန့ၣ်လီၤ. အဝဲန့ၣ်ဒီးမ့ၢ်ကဒီးဝဲဒၣ်ပယီၤသုး အတၢ်မၤသံဒီဂီၢ် ပှၤကမျၢၢ်တဘျီကဒီးလံ. တၢ်တခါအံၤဒုး ယဆိကမိၣ်သးလၢပယီၤတၢ်ကစီၣ်ဒုးကလီၤကံကဲကလီၤဖးန့ၢ်လံ. ယဲဒၣ်ဒီးယဟူးထီၣ်လၢပှၤလီၢ်ခံတစဲးဖိဝံသးစူၤလီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ပှၤလၢအထီဒါပယီၤသုးသ့ၣ်တဖၣ် ဝံၤဘျီန့ၣ်ဒီးလၢ media သ့ၣ်တဖၣ်သနာ်က့ အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤကဲထီၣ်ဝဲဒၣ်အသးလၢလါထီၣ် 15 သီ ဖဲအပူၤကွံာ်လံ တဲဝဲဒၣ်. ဖဲန့ၣ်န့ၣ် ပယီၤအကဘီဒုးသုးန့ၣ် လဲၤတ့ၢ်လီၤဝဲဒၣ်မ့ၣ်ပိၢ်လၢသဝီတဖျၢၣ် ဘၣ်သံဝဲဒၣ်ပှၤကမျၢၢ် 27 ဂၤ ဘၣ်ဒိဝဲဒၣ် တစှၤန့ၢ်ဒံးအဂၤ 30 ဘၣ်န့ၣ်လီၤ. ပှၤလၢအပာ်ဖျါထီၣ်တၢ်န့ၣ် ကဲဝဲဒၣ် MDY PDF, MDY န့ၣ်ဒုး မန္တလေးလီၤ. မန္တလေးတၢ်ဒီသဒၢကမျၢၢ်သုး အဝဲပာ်ဖျါထီၣ်ဝဲတဲဝဲတၢ်ဂ့ၢ်ကဲထီၣ်သးန့ၣ် ဖဲလါထီၣ် 14 သီ မုၢ်ဃ့လီၤ 3 နၣ်ရံၣ်အဆၢကတီၢ်ခါ သဝီတဖျၢၣ်အပူၤ ကိးဝဲဒၣ်အမံၤလၢ လ့ပၣ်လၣ် အိၣ်ဝဲဒၣ်လၢစ့ၣ်ကူၣ် ကရူၢ် အိၣ်ကၠီၤစုၤဝဲဒၣ်ဒီးမန္တလေးန့ၣ် ကဘၣ်ဝဲ 65 ကံလိ ခီပညီန့ၣ်ဒုး တယံၤဒိၣ်ဒိၣ်လၢကဲဆီးဘၣ် ဒီးတဘူးဒိၣ်ဒိၣ်စ့ၢ်ကီးဘၣ် ဒီးမန္တလေးန့ၣ် ဝံၤဘျီန့ၣ် အဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် လၢပယီၤသုးတကပၤ အဝဲတပာ်ဖျါထီၣ်အတၢ်ထံၣ်နီတမံၤဘၣ်န့ၣ်လီၤ. တၢ်လၢတၢ်နုာ်ဖံးနုာ်ညၣ်ကကန့ၣ်ဒုး ပယီၤတပာ်ဖျါဝဲဒၣ်ဘၣ် လီၤတံၢ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ဒီး ယကစၢၢ်မထါတစဲးဖိ ဝံၤဘျီန့ၣ်ဒီး ယကဟံးန့ၢ်လၢအံၤတကုလီၤ. အဝဲ MYD PDF န့ၣ် ဒ်အဝဲဒၣ်မ့ၢ်ဝဲ ပှၤလၢအထီဒါဝဲဒၣ်ပယီၤသုး ဒီးအဝဲမၤန့ၢ်ဝဲဒၣ် စ့ၣ်ကူၣ်အကရူၢ် လၢအဝဲလါ July ဖဲမဟိတနံၣ်လံ အဝဲပာ်ဖျါထီၣ်ဝဲဒၣ်လၢ Telegram အပူၤ လၢ MYD PDF အ Telegram ပူၤန့ၣ် တဲဝဲဒၣ် ပှၤသံ 27 ဂၤအကျါန့ၣ် ပၣ်ဃုာ်ဝဲဒၣ်ဒီးပှၤဖိသၣ်ဃုဂၤညါ တဲဝဲ ဒီးတဲဝဲဒၣ်ပယီၤသုးအတၢ်တ့ၢ်လီၤမ့ၣ်ပိၢ်တဘျီညါအံၤန့ၣ် တ့ၢ်လီၤဝဲဒၣ်လၢပှၤဆါတၢ်အလီၢ် ဖဲန့ၣ်န့ၣ် တဲဝဲဒၣ်ပှၤလဲၤပှ့ၤတၢ် ပှၤကမျၢၢ်ပှၤသဝီဖိသ့ၣ်တဖၣ်န့ၣ် စံၣ်ထီၣ်စံၣ်လီၤကတံာ်ပြးကလာ်န့ၣ်လီၤ. သဝီန့ၣ်ဒီး ဒ်သိးလၢယတဲမုၢ်ကီၢ်န့ၣ် ကိးဝဲဒၣ်လၢ လ့ပၣ်လၣ် ကဘၣ်ပာ်ဒီးလၣ်ဒံးအီၤ ကွဲးလီၤဝဲဒၣ်ကကန့ၣ် အဃိသတးဒီးန့ၣ်ဒီး တၢ်လဲၤခးလီၤတၢ်လၢတလးပူၤဒုး တၢ်ဘၣ်သံပှၤကညီဝဲသ့ၣ်တၢ် ဝံၤဘျီန့ၣ် အဝဲဒၣ် MYD PDF အပှၤကတိၤတၢ်ပၢအမံၤဝဲဒၣ်လၢ Osman အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲပယီၤသုးအတၢ်ဟဲခးလီၤတၢ်ဒီးကဘီယူၤတဘျီညါအံၤန့ၣ်ဒီး ပှၤဒၢးပှၤလီၢ်န့ၣ် အဖျၢၣ် 10 န့ၣ် ဟးဂီၤကွံာ်ဝဲဒၣ် ဟးဂီၤကွံာ်ဝဲဒၣ်ဒီးပယီၤအမ့ၣ်ပိၢ်လၢတၢ်ဟဲတၢၤလီၤ လၢကဘီယူၤဖီခိၣ်တဘျီညါအံၤန့ၣ်လီၤ. ဝံၤဘျီန့ၣ် ကွဲးလီၤဝဲဒၣ်ကကအံၤ แต่มุ่งเป้าไปที่บริเวณตลาด ซึ่งเป็นพื้นที่ที่พลเรือนมาจับจ่ายซื้อของทุกวัน တဲဝဲဒၣ် ပယီၤသုးအတၢ်ဟဲတၢၤလီၤမ့ၣ်ပိၢ်တဘျီညါအံၤ အတၢ်တိာ်ပာ်န့ၣ် လိၤလိၤဝဲဒၣ်ဖဲပှၤဟဲပှ့ၤတၢ်အလီၢ် မ့ၢ်တၢ်လီၢ်လၢပှၤဆါတၢ်ပှ့ၤတၢ်ကိးမုၢ်နံၤဒဲးအလီၢ်န့ၣ်လီၤ. တမ့ၢ်သုးအတၢ်လီၢ်ဘၣ် တဲဝဲဒၣ်ကကန့ၣ် အခီပညီန့ၣ်ဒီး မ့မ့ၢ်ဘၣ်ဖုးလၢပယီၤသုးသးတမုာ် PDF ဘၣ်, မ့ၢ်အဲၣ်ဒိးမၤကၣ်ဝဲဒၣ်န့ၣ်ဒီး ကြၢးဒုးကြၢးဘၣ်လၢကဘၣ်လဲၤတၢၤလီၤဝဲဒၣ်မ့ၣ်ပိၢ်လၢ PDF အသုးကလၢၤတၢ်လီၢ်, အအံၤန့ၣ်တမ့ၢ်ဘၣ် တဲဝဲ, လဲၤကၢလီၤဝဲဒၣ်တီတီဖဲပှၤဆါတၢ်ပှ့ၤတၢ်အလီၢ်, နသုဘံၣ်လီၤမဲာ်နတယာ်ပၠးကွၢ်နီၤ, နနီၣ်ထီၣ်ကွၢ်တၢ်ဂီၤဒ်သိးဒီး ဘဲကျိးပကိး မဲနဲၣ်စ့န့ၣ် မၤသးကန့ၣ်န့ၣ်လီၤ. မဲနဲၣ်စ့န့ၣ် ပှၤလဲၤပှ့ၤတၢ်ဖးယါခိၣ်ကတံာ်ပြးကလး, နလဲၤကၢလီၤမ့ၣ်ပိၢ်ဒုးပှၤတဂၤတၢ်ကတပျးနီၣ်ထံၣ်ဝဲလဲၣ်နီၤ. ဘၣ်သံဝဲဒၣ်ပှၤကညီန့ၣ် 127 ဂၤန့ၣ်, အဃိသတးဒီးန့ၣ် Osman တဲဝဲဒၣ်လၢ တၢ်ဝဲန့ၣ် တမ့ၢ်သုးအတၢ်လီၢ်ဘၣ်, မ့ၢ်ပှၤသဝီဖိပှ့ၤတၢ်ဆါတၢ်အလီၢ်န့ၣ်လီၤ. ဝံၤဘျီန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး မၢ်ထံၣ်ဆၢ online ကွဲးဝဲဒၣ်လၢ AFP အတၢ်ကစီၣ်သနာ်က့ပာ်ဖျါဝဲဒၣ်က့ၤ, ဘၣ်ဆၣ်တဲဝဲဒၣ်လၢ က confirm ဝဲဒၣ်တထံၣ်ဃီန့ၣ်ဒီး တသ့စ့ၢ်ကီးဘၣ်. ဘၣ်မနုၤအဃိသတးလဲၣ် တဲဝဲ တၢ်လီၢ်အဝဲန့ၣ် internet ဒီး အလဲၤတတုၤဘၣ်, internet မ့ၢ်အိၣ်ဘၣ်ဆၣ်သနာ်က့ ဘၣ်တၢ်ဒိးတဲာ်ဖၠးတဲာ်ကွံာ်ဝဲဒၣ်လၢအပူၤကွံာ်လံ. အဃိသတးဒီးန့ၣ် အဲၣ်ဒိးတဲဝဲဒၣ်လၢ တၢ်အဆၢတဖျါထီၣ်တပျၢ်ဃီဒံးဘၣ်, ကဘၣ်အိၣ်ခိးလၢတၢ်ဆဲးကျိးဆဲးကျၢ အတုၤလီၤတီၤလီၤ လီၤတံၢ်လီၤဆဲး, အခီပညီန့ၣ် ကဘၣ်ဒံးဆူမဲာ်ညါတတဲာ်တတီၤ 3 သီ 4 သီဝံၤမး တၢ်လီၤတံၢ်လီၤဆဲးကဖျါထီၣ်န့ၣ်လီၤ. ဝံၤဘျီန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီးလီၤ. မုၢ်ကီၢ်န့ၣ် AFP နီၤ, ဝံၤဘျီန့ၣ်လၢ Myanmar Now သနာ်က့ အဝဲပာ်ဖျါထီၣ်စ့ၢ်ကီးဝဲဒၣ် တၢ်လၢ Myanmar Now ဒုးမ့ၢ်ဝဲဒၣ် တၢ်ကစီၣ်သဘျ့တခါ လၢအဝဲပာ်ဖျါထီၣ်တၢ်ဂ့ၢ်တၢ်ကျိၤလၢကီၢ်ပယီၤပူၤထီဘိလီၤ. Myanmar Now ပာ်ဖျါထီၣ်ဝဲ တဲဝဲ တၢ်ခးလီၤဝဲဒၣ်တၢ်လၢ ကဘီယူၤ တဘျီညါအံၤန့ၣ် လီၤတဲာ်ဘူးဝဲဒၣ်ဒီးထံချီဆဲတဖျၢၣ် Myanmar Now န့ၣ် ပာ်ဖျါဝဲတဲဝဲဒၣ်လၢပှၤသံန့ၣ် ကအိၣ်ဂၤ 30 ညါ, Myanmar Now န့ၣ် မၤဝဲဒၣ်လၢ AFP အမဲာ်ညါတစဲးဖိ, AFP န့ၣ် တဲဝဲဒၣ် 27 ဂၤ, Myanmar Now န့ၣ် တဲဝဲဒၣ် 30 ဝံၤဘျီန့ၣ် ပှၤလၢအဘၣ်ဒိဘၣ်ထံးအကျါန့ၣ် တဲဝဲဒၣ်အနးတချုးန့ၣ် နွံဂၤန့ၣ်လီၤ. အဝဲန့ၣ် Myanmar Now ပာ်ဖျါထီၣ်ကဒီးဝဲဒၣ်ကကန့ၣ်, ဝံၤဘျီန့ၣ်ဒီးတၢ်ကစီၣ်န့ၣ် ကွဲးက့ၤဝဲဒၣ်လၢအကတၢၢ်တစဲးနီၤ, တဲဝဲဒၣ်လၢတၢ်ကရၢကရိတခါအဝဲ မံၤဝဲဒၣ်လၢ Nyan Lin Thit Analytica အဝဲပာ်ဖျါထီၣ်ဝဲဒၣ်နီၤ တၢ်အိၣ်သးလၢကီၢ်ပယီၤအပူၤသ့ၣ်တဖၣ် စးထီၣ်လၢ ပယီၤဟံးဆူၣ်တၢ်စိတၢ်ကမီၤဝံၤအလီၢ်ခံဖဲ 2021 န့ၣ်ဒီး တုၤလၢမုၢ်မဆါတနံၤညါအံၤန့ၣ် တဲဝဲဒၣ်ပှၤသဝီဖိသံလံ တစှၤန့ၢ်ဒံးအဂၤ 2224 ဂၤဘၣ်. ဘၣ်ဒိဘၣ်ထံး တစှၤန့ၢ်ဒံးအဂၤ 3466 ဂၤဘၣ်. ဒီးတဲဝဲဒၣ် ပယီၤသုးအတၢ်ခးလီၤတၢ်လၢကလံၤကျါန့ၣ် တၢ်ဆၢကတီၢ်လၢ 2021, 2022, 23, 24, 25, မ့ၢ်အီၤလၢဟံးဆူၣ်တၢ်စိတၢ်ကမီၤ 4 နံၣ်ဘျဲၣ်အတီၢ်ပူၤအံၤန့ၣ် တဲဝဲဒၣ် ခးလီၤဝဲဒၣ်တၢ်လၢကလံၤကျါန့ၣ် တစှၤန့ၢ်ဒံးအဘျီ 4157 ဘျီလံဘၣ်. တၢ်ကစီၣ်န့ၣ်ပာ်ဖျါဝဲဒၣ်တုၤဖဲန့ၣ်လီၤ. 4157 ဘျီ, အဝဲန့ၣ်မ့ၢ်ဝဲဒၣ် တၢ်ဆၢကတီၢ် 4 နံၣ်ဘျဲၣ်အတီၢ်ပူၤအံၤ ပယီၤသုးခးလီၤတၢ်လၢကလံၤကျါ ဆူပှၤဒၢးပှၤလီၢ် ဆူဒူပူၤသဝီပူၤ လၢပှၤစံာ်ပျီပူၤ လၢပှၤဘုၣ်ဆၣ်ဖိကီၢ်ဖိလီၢ် လၢသူၣ်ဖျးအလီၢ် လၢပှၤအ့ၣ်သး လၢပှၤကျီကရၢ လၢပှၤဘုဖီ လၢပှၤစံာ်လီၢ် လၢပှၤနၤလီၢ် လၢကစၢၢ်လၢကလိ လၢပှၤဒၢးပှၤလီၢ် လၢသီခါဖၠၣ် လၢတၢ်ဘူၣ်တၢ်ဘါလီၢ် နယၢၤထီၣ်က့ၤတလၢာ်လၢၤဘၣ်. အဝဲန့ၣ်မ့ၢ်ဝဲဒၣ် ပယီၤသုးအတၢ်မၤန့ၣ်လီၤ. တၢ်သူၣ်ထီၣ်ဒ်သိးဒီးယယၢၤထီၣ်အမံၤသ့ၣ်တဖၣ်န့ၣ် မ့ၢ်တၢ်ဟးလီၢ် မ့ၢ်ကျီကရၢ မ့ၢ်တလဲၤကရၢ မ့ၢ်ဃုာ်ပူၤ မ့ၢ်စံာ်ပူၤ မ့ၢ်ပှၤဒဲး မ့ၢ်ပှၤဒၢး မ့ၢ်သီခါဖၠၣ် မ့ၢ်တရီး မ့ၢ်ကီၤလၤတၢ်ဘါလီၢ် သ့ၣ်ညါဘၣ် တၢ်နီၤဘၣ်အမဲာ်အနါခဲလၢာ်ခဲဆ့လီၤ. ကဘၣ်ခးဟးဂီၤကွံာ်ဝဲခဲလၢာ်လီၤ. တၢ်သူၣ်တလိၤတၢ်သးတဘျၢဘၣ်ကတၢၢ်ဝဲဒၣ်မ့ၢ်အီၤလီၤအံၤလီၤ. အဃိသတးဒီးန့ၣ်ဒီး ပှၤဒ်အံၤန့ၣ်ဒုးတကြၢးဘၣ်လၢပကဘၣ်ရ့အီၤဘၣ်, တကြၢးဘၣ်လၢပကဘၣ်မၤသကိးတၢ်ဒီးအီၤဘၣ်, အလီၢ်အိၣ်လၢပကဘၣ်ဒုး ဒီးပကဘၣ်ထီဒါအီၤ တဲာ်တဲာ်ဖျုးဖျုးန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်တခါ လၢဘၣ်တၢ်ကွဲးဃာ်ဝဲဒၣ်အသးဖဲမဟါတနံၤ, ဒီးယဟံးန့ၢ် ဒီးယဟဲတဲပၠးဂုာ် တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်လၢတၢ်တဂီၤညါအံၤန့ၣ်လီၤ. မ့ၢ်စဲၤခံတစဲးဖိဒီးဝံသးစူၤလီၤ. ကဲ, ယဆိကမိၣ်သးတဂီၤညါဒုးကအိၣ်ဒၣ်ပှဲၤအံၤလီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ပာ်ဖျါဒုးသ့ၣ်ညါ ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.